ลูกพี่ สวัสดีครับ ပှၤတထံၣ်နၤဘၣ်ဖးယံာ်လံဒီး ထံၣ်နၤဖးယံာ်လံ တၢ်ဝဲ ဆိသးလၢနသံ ဆိသးနသံလၢထးလၢနကလီၤဘီကီး မ့ၢ်ကဟဲန့ၣ် ယထံၣ်ဆိနၤ မ့ၢ်နၤတမ့ၢ်နၤ တယာ်တဘၣ် နီၢ်လၢ ခူဝဲလၢ တမ့ၢ်နၤမဲာ်ရှ့ရှ့လံ အဝဲတၢ်အပၢ်ကံဧၢ ပၢ်ကံ ဘၣ်လံ အဖါကံဝဲ အဖါကံကံဝဲ ကဒိပျီ တီၤဘီတဲ လၢအူနဲၣ်ဆဲး မ့ၢ်ဘၣ်နၤဝဲဒၣ် ကဒိပျီ တီၤဘီတဲ မူလၢအူနဲၣ်ဆဲး ဟဲ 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 နဝဲဒၣ်မၤယါလၢဖံသးဖံတဘှံးလၢာ် ဆိဖူလဲၣ်ကဒါ အိၣ်ဆါတၢ်ဒုး ဖူလဲၣ်ပျးလၢန့ၣ် ဖူလဲၣ်ပျးလၢန့ၣ် ဒ့မုၣ်ဧၢ ဖူလဲၣ်ပျး တၢ်ဒုး ဂဲၤတဂ့ၤနၤပှၤတနၤန့ၣ် နဆၢတိၢ်လဲၤပာ်ဘျီ ဆၢတိၢ်လၢအိၣ်လၢဘီ နီၢ်ဆၢတိၢ်ဝဲန့ၣ် လဲၤပာ်ဘျီ နဆၢဝံၤတဝါလံ ဆၢတိၢ်လၢခွါ လၢခွါ နီၢ်ဆၢတိၢ်လီၤတၢ်န့ၣ် လၢခွါဒီး ပာ်န့ၢ်နၤလီၤဘၣ် ဘၣ်ဆၢဘၣ်ယလဲၣ် ဟံၣ်ဘျုးဝါညါ ထံၣ်နၤနီၢ်ဝါလၢမဟါတဟါ Hello Hello တနၢ်သးဒီလီၤခွါဧၢ အိၣ်ဒံး အိၣ်နၤ ပှၤတနၤန့ၣ် ဒီဒီဖျၢၣ်န့ၣ် ဂီၤနုာ်လီၤလၢအခံပူၤဝဲနၤ ဟ့ၣ်ဒီးတၢ်လၢအ ဒီးဟဲဒီးချံဒ်တနၣ်ရံၣ်ဘျဲၣ်ဘျဲၣ်ညါက့နၤ နၣ်ရံၣ်ဘျဲၣ်ညါ နဟဲနီၢ်ချံယါ ဒီးချံ ဘၣ်ဝံၤကဒံဝံၤကဒါ ထီၣ်တဲာ် အဝဲနတ့ထီၣ်လံာ်ဘၣ်ဆူၣ်ဆူၣ်တန့ၢ်ဧါနၤ တန့ၢ်ဘၣ် အိၣ်တန့ၢ်ဘၣ်န့ၣ် ပမ့ၢ်လဲၤယူၤညါ ပလဲၤဒၢးမၤဖဲ ဘၣ်မၤဃဲ ပမၢလီၤနၤလဲၣ်လၢပကလဲၤယူၤညါအဂီၢ် ပကဒၢးနချံဂီၢ်ဒီးပှၤအံၤ ပလဲၤခဲကဲဟးက့ၤတုၤမုၢ်ဝါဝဲ မုၢ်ဝါယဘၣ် တဟါညါန့ၣ် ခဲအံၤကလၢဟါ ခဲအံၤကဒီးမုၢ်ယဲၢ်နံၤဟါဒီးကၠိပ့ၤ ဒၢး တဒၢးသိဘၣ်လဲၤပိာ်ခံ ယၤဃီ ဘၣ်ဒၢးဘၣ်ဒၢးဘၣ် ပှၤယသဲးသၣ်ဂၤနီၣ်ကဝံၤယၤတခါ ဘၣ်လဲၤတရံးဖးယံာ်ညါနီၤ ဖဲတၢ်လိၣ်န့ၣ်လဲၤဖျိတယၤ ဖဲတိၤ ဝဲစံးတိၤန့ၣ် ဒီးပလဲၤတရံးဖးယံာ်နၤ ပလဲၤဖဲတၢ်ပှၤဖဲပှၤ ဖဲသးဖျဲးဖျဲး ဖဲပှၤသံထီၣ်ဖီတလိၣ်မး ထံၣ်လံဧါ နထံၣ်လံဧါ သံ ဖးယံာ်လံဧါ ဒီးပှၤဆှၢပှၤကညီ ကါတချံတကိးကီးချံ ဘၣ်စၢလီၤသးဝံၤလီၤ ဖဲပလဲၤလီၢ်အံၤ လဲၤတဲဒ်တလဲၤဘၣ် အံၤ မ့ၢ် ဘၣ်တၢ်န့ၣ် ခံဝံၤလဲၤကီ တၢ်ဘှံးတၢ်လၢာ် ထံပူၤဖျိ ထံပူၤဖျိယၤအံၤ ထံပူၤဖျိလၢမနၤ ထံပူၤဖျိလၢာ်လံ လၢခိၣ်ပ့ၤဖျိလၢာ်လံ နကွၢ်အံၤ နမ့ၢ်တတီၤမၤလီၤခိၣ်ပ့ၤဘၣ်ဖျိလံ မၤပျီန့ၣ်နီၤ အဝဲဖဲလဲၣ် ဘၣ် အတဒိဘၣ် video ဒံးဘၣ် တၢ်ခါန့ၣ်ခဲကမးနီၤဒိ နယပုၢ် ခဲကမးနီၤ ဒိတဂ့ၤ အကစၢ်ထံၣ်လံဒီး ကစၢ်ထံၣ်လံ အကစၢ်ထံၣ်လံ လိၣ်ဒိဆှၢန့ၢ်နၤဘၣ်နီၤ ဒ့မုၣ်နီၤ ဒိလီၤကစၢ်ခိၣ်သၣ်ခံတဂ့ၤ ဒိလံ ဒိလံ န့ၣ်ဝၤဒိပျးနၤလံ အိၣ်ဖူလဲၣ် အိၣ်ဆါတၢ်ဒုး အဖီလာ်န့ၣ်ဆါတဖူလဲၣ် အန့ၣ်လီၤတၢ်ကဟဲလီၤအသးန့ၣ် အဝဲမၤလၢတၢ်ကဟဲလီၤအသးတပှၢ် အဝဲမၤယၤဆါတပှၢ်ဒီးဝဲ အလိၣ် ခဲမနၤဘၣ်ကထံၣ်ဆါ ခဲမနၤလဲၤတဲနၤလဲၣ် ခဲမနၤနကထံၣ် ခဲမနၤ ဘၣ်လဲၣ် ခဲမနၤဘၣ်ထံၣ်ဆါနီၤ ဖးန့ၣ်ဒီး ခိၣ်သၣ်ခံကၠူၣ်လၢလူၤဝဲဒၣ် မ့ၢ် က့ၤဘၣ်ဒံးဘၣ် က့ၤလၢ ကယဲယဲ ကယဲယဲလိဖဲ ကယဲယဲ ခဲအံၤကကဘၣ်လဲၤလၢ ယတၢ်အဲၣ်တီအိၣ်ဒံးန့ၣ် ခဲအံၤက ဖုယီၢ်ကဘၣ်လဲၤလၢအတၢ်အဲၣ်တီသးဘိကၠီၤဝါဃးအိၣ်ဒံး ဆနၢ်လၢတၢ်ဘၣ် ဆနၢ်လၢတၢ်ဘၣ်လီၤ မၤယၤနီၤ. ဟဲ, ယလဲၤကဲကဲနီၤနီၤနီၤ. နကနၣ်သ့ဧါ. ဟဲ, မၤကဲကဲနီၤနီၤနီၤ. လီၤဝဲကၠိလီၤ. ဖံနုာ်ဘၣ် သဲးတၢ်သံသိလီၤ အီၣ်ဝဲဝံၣ်မ့ၢ်ဒီး ဆူလီၤညါ, ထီၣ်အံၤဟဲက့ၤ ထီၣ်အံၤ, ထီၣ်အံၤ, အီၣ်ဝံၣ်လၢထီၣ်အံၤန့ၣ်, ဝဲပျံၤမါဆူဝဲ, နကစၢ်, တိၢ်, တိၢ်, ဘၣ်လၢပၢ်ယံ, ဘၣ်လၢမိၢ်ကံ, ကွၢ်နၤဘျီဘျီ, တၢ်အၢ, တၢ်အၢယၤအံၤ သ့ၣ်ညါယၤတၢ်အၢ, ကွၢ်တဘ့ၣ်တပြၢဘၣ်ယံၤ, ဒဲပစိၤတၢ်လၢ်, ဒဲပစိၤတၢ်လၢ် နဟဲဒၣ်ဂၤ နထၢၣ်ကဲဒဲးကပံာ်ကပၤ, တလီၤဃံၤဖဲ တဟဲလီၤတၢ်ကပၤန့ၣ်မး ဖဲလီၤဘၣ်ကျိၤပူၤန့ၣ်, လီၤဃံၤလၢအထီၣ်ပြၢၤဘၣ်ဒီး ဘၣ်အိၣ်လီၤကၠီဒီး ဖီၣ်ယီၤဖျီၣ်ခံယီၤမတၤယီၤ လဲၤ, ကကွၢ်နကဲဒဲးကပ့ၤဒီး, ကဲဝဲလီၤဃံၤ, ဝဲတကဘၣ်သ့ဒီး ထၢၣ်, တိၢ်, အလဲၤတၢ်တၢ်ပှၤ, လဲၤ, တဟါညါလၢ်ဒီး, လဲၤယီၤ, မုၢ်ဃုနံၤဟါမ့ၢ်ဧါ, မုၢ်ယဲၢ်နံၤဟါ, တၢ်ဘၣ်ခံနွံ, လဲၤတၢ်တၢ်ပှၤယီၤ, ခဲလၢဟါမ့ၢ်ဧါ, ခဲလၢဟါလဲၤ, ခဲတဂီၤလၢဟါမ့ၢ်ဧါ, ခဲလၢာ်လၢ တိၢ်, အိၣ်ဘူးလီၤ, ဘၣ်လဲၤပှဲၤနၣ်ရံၣ်ကျဲ, ဘၣ်လဲၤ 3 နၣ်ရံၣ်တကျဲလီၤ, တၢ်ဘၣ်ကဲန့ၣ် သ့ၣ်ညါယၤ, လဲၤကွံာ်လၢ ဒ်, ဘၣ်တ့ပီၤ, ပာ်လီၤကဒါဖဲ, ယီၢ်ဟ့လီၤဘၣ်တကွံာ်ကဒါလၢလီၢ်ခံ, ယကွံာ်လီၤတၢ်ဂၤကယီကလီၤတဲပီၤ, ဘူးလီၤခဲအီၤမး တကလဲၤသံဒီးအီၤဒီးနီၤ ဘၣ်ကိၢ်ဘၣ်နီၤ, တိၢ်, တိၢ်, တိၢ်ဟ့, တိၢ်ဟ့, ဘၣ်လဲၤလၢပျီ, တိၢ်ဟ့, တိၢ်ဟ့, ဝဲတနၤန့ၣ်, ပှၤကတဲတၢ်ထံၣ်, သီဘျါစဲမး, တိၢ်, သီဘျါစဲမး, သီလဲၣ်, ပသီမနုၤ, ဘၣ်လဲၣ်, ဘၣ်လဲၣ်, အလဲၣ်, အလဲၣ်, နအီၣ်မ့ၤတချုးမးတဝဲ, အီၣ်မ့ၤချုးဘၣ်, ဟဲ, တိၢ်, တိၢ်, တိၢ်ဟ့, နဝဲတနၤ တိၢ်ဟ့, ဒါကီးလီၤ, မၤစၢၤလၢဖိသၣ်ဖိဒၣ်, မၤစၢၤလၢဖိသၣ်ဖိဒၣ်, မိၢ်ထါထံဆူၣ်ထံထံဒုးဃံဃုန့ၣ် ဃုတၢ်ဘၣ်န့ၣ် သ့ၣ်ခိၣ်ဆၢၣ် နလီၤထွံဘၣ်သ့ၣ်ခိၣ်ဆၢၣ်သးနါပှၢ်မး နတထံၣ်သ့ၣ်ခိၣ်ဆၢၣ်ဘၣ်, တိၢ်, တိၢ်ဟ့, ယူၤထံဘၣ်ဘၣ်တဒု, ပမ့ၢ်လဲၤဖဲဘူးခဲအီၤကၢန့ၣ် မ့ၢ်ထံက, ပှၤထီၣ်ဖီဒၣ်ဖဲလဲၣ်လၢနတဲ, တမ့ၢ်လူန့ၣ် ထံကျိဖးဒိၣ်န့ၣ်ယၤ, လဲၤဖဲလီၤဝဲလဲၤယူၤန့ၣ်, ပလဲၤယူၤဖဲထံကျိဖးဒိၣ် ပှၤထီၣ်ဖီလီၢ်ပှဲၤ, ဟဲ, ဝဲတမၤဘၣ် ထီၣ်ဖီလီၤ, ထီၣ်ဖီယ့ၣ်လီၤ, တလဲၤဘၣ်ယဲ, လဲၤ, တလဲၤနီၢ်ဘၣ်, နမပာ်, ပာ်ဝဲ, ပာ်ဝဲ, ပာ်နီၢ်ကဲး, မၤပ့ၢ်ဘၣ်, ငါမပာ်, ပာ်ယါမဲ, ပာ်ဘၣ်, နီၢ်ချံဘၣ် ဒီးညၣ်အိၣ်လၢထံကျါဘၣ်ညၣ်ထံခဲလၢာ်, နက့ၤလီၤတုၤလၢမ့ၣ်ပူၤမ့ၢ်ဧါ, ပၢ်ကံ, ဝဲ, ဘၣ်လၢမိၢ်ကံ, နတလဲၤဟးလၢတိၤတဘိန့ၣ်ဒီးဝဲတဲလီၤ, လဲၤဟးဘၣ်ဒံးဘၣ် ယဟဲက့ၤမကဖဲတိၤဖီလာ်န့ၣ်လီၤ, လဲၤဟးဘၣ်သ့အဖုယီၢ်ဟဲန့ၣ်လၢဟံၣ်ဘၣ်တီတီတိာ်ဖီလာ်န့ၣ်, ကွၢ်ထီၣ်ပၠးလၢတိာ်ဖီလာ်န့ၣ် ထံၣ်ထီၣ်ပၠးလၢတလၢာ်မုၢ်, တလၢာ်မုၢ်အဒံၣ်တဘ့ၣ်နီၤ. ဖိသၣ်စံၣ်ဝဲလဲၤယံၤဖိသၣ်ဒီး, အဝဲ, တလၢာ်မုၢ်, တလၢာ်မုၢ်အဒံၣ်တဘ့ၣ်နီၤညါန့ၣ်, ဖုယီၢ်လဲၤလၢတိာ်ဖီလာ်နီၢ်ခံနီၢ်နီၢ်, တဟါညါဆဲက့ၤဖဲတိာ်သ့ၣ်န့ၣ်မး, ပှၤတမှံၤလဲၤလဲၤ, ပှၤတမှံၤကိရံယါမုၣ်အညါ, ကီၤလၤဝါမ့ၢ်ဘၣ်ကိရံယါမုၣ်လီၤ, ဆဲးထဲလီၤ, ဆဲးထဲလီၤအဒံၣ်နီၢ်နီၢ်ညါ, အအိၣ်ဖဲလဲၣ်တီၤလဲၣ်, အိၣ်လၢဘီကီး, မ့ၢ်အအိၣ်လၢတိၤလိၤန့ၣ်, ဒီဒူၣ်ဒီး, ကအိၣ်နွံဂၤဃီ, နကွၢ်ထီၣ်ခဲ, ကွၢ်ထီၣ်ခဲ, ဖျါဝဲ, ဖျါဝဲအဒံၣ်တဘ့ၣ်, အဝဲန့ၣ်ဒုးတဘျဲးဒံးဘၣ်ခွါ နဘၣ်တိၢ်ဒံး, တၢ်ဂီၤတခါန့ၣ်, တၢ်ဂီၤတခါန့ၣ်ဧါ, တဂီၤလီၤန့ၣ် တၢ်အုးအဂီၤ, တၢ်အုးဂီၤ, တၢ်အုးအဂီၤတၢ်န့ၣ် တဲမ့ၢ်အ့ဘၣ်လဲၣ်, မၤလီၤနၤ, နဘၣ်အူ, တိၢ်, တိၢ်, အတိၢ်, တၢ်ဘှံးတၢ်ယဲအတိၢ်, တိၢ်ဟဲဟဲ, တၢ်ဘှံး, အန့ၣ်လီၤတၢ်ကၢၢ်ဟဲဂၤ, ခံဒီးဘၣ်တိၢ်နီၣ်, တဲအချံဝဲလံ ကွဲသူၣ်ဝဲခါ, တၢ်ကွဲသူၣ်, လီၤဝဲဒၣ်မၤတၢ်န့ၣ်တဂ့ၤလီၤ, နအိၣ်မီၢ်ခါအံၤ, ပသးလၢစဲးမး ကနဲကနဲ, ဖုယီၢ်ပျီလံ, တဲဒၣ်လၢနပြ့သး, ဝဲတြၢ်မီနံၤ, ဝဲတြၢ်မီနံၤ, တြၢ်မီနံၤအက့ၤလံနၤ, တြၢ်မီနံၤပၢညါအံၤဖးန့ၣ်ဒီး ပၢ်က့ၤအိၣ်တနၤ, တၢ်ဘျုးလီၤ ယွၤဆိၣ်ဂ့ၤ, ယွၤဆိၣ်ဂ့ၤ ဆိၣ်ချ့, အဲၣ်ဖးဒိၣ်ကၠူကၠူ, ကၠူကၠူ, လၢသရၣ်မုၣ်ဟဲတဂၤလၢယၤ, သရၣ်မုၣ်ကွၢ်လၢဂ့ၤနီၤ သရၣ်မုၣ်နီၤ, လၢယၤ သရၣ်မုၣ်, သရၣ်မုၣ်, သရၣ်မုၣ်ထံဖးထီ, ဘၣ်နတဲဒၣ်န့ၣ် ဆရာမကူဘဲ, ဆရာမကူဘဲ, ကဲ bye bye, ဒီပုၢ်ဝဲၢ်မိၢ်ပၢ်သ့ၣ်, ဖုယီၢ်တဲဒၣ်ဒီး ကပၢ်ကျိခိၣ်ဝံၤလံ, ဟါ, ကပၢ်ကျိခိၣ်, ကပၢ်ကျိခိၣ်, ကပၢ်ကျိခိၣ်တဲဒၣ်ဒီး အပြ့သးဝံၤလံနၤ, ဆူလံ, တထံၣ်, ခံထံၣ်, သၢထံၣ်, လွံၢ်ထံၣ်, ယဲၢ်ထံၣ်, ဃုထံၣ်, နွံထံၣ်, ဃိးထံၣ်, ခွံထံၣ်, 10, အဟီ, အမံၤန့ၣ် လၢယပုၢ်အိၣ်, ယပုၢ်ဆှၢ